တနံၤညါအံၤန့ၣ် ယအိၣ်ဒီးလံာ်စီဆှံခံတီၤလီၤ. လၢလီၢ်ခံတတီၤန့ၣ် ကန့ၢ်ဝဲဒၣ် သ့ၣ်လဲၣ် ကလံၤထံးကဝီၤအမီထိၣ် လၢမ့ၢ်ဝဲဒၣ် 1 ကရံၣ်သူး အဆၢဖးဒိၣ် 3 အဆၢဖိ 9, For we are labourers together with God. အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်လီၤ. ဘၣ်ဆၣ်ဒီးယအဲၣ်ဒိးကတိၤဆိကစၢ်ယွၤအကလုၢ်ကထါလၢ တၢ်စံးဘျုးက့ၤယွၤလၢတနံၤညါအံၤ လၢတၢ်ထံၣ်လိာ်က့ၤသကိးပသးဖဲအံၤန့ၣ်, လံာ်စီဆှံယဃုထၢဖဲလံာ်သးသယုၢ်တၢ် အဆၢဖးဒိၣ် 3, 22, 23, မ့ၢ်ယွၤအဘျုးအဖှိၣ်, မ့ၢ်အသးတပူၤဘၣ်ကဒါလီၤ. ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတိၢ်လီၤဆဲးလီၤ. အဃိဒီးယဃုထၢလံာ်စီဆှံအဝဲအံၤလီၤ. နီၢ်နီၢ်န့ၣ် ကဝီၤအတၢ်တီၢ်ထူလံာ်စီဆှံန့ၣ် အိၣ်ပာ်လံ. ဘၣ်ဆၣ်ဒီးကဝီၤလံာ်စီဆှံန့ၣ် ယကအဲၣ်ဒိးတဲလၢအကတၢၢ် ဖဲဖုၣ်ကိာ်ဖိန့ၣ်လီၤ. အဃိဒီးပကွၢ်ကဒါက့ၤလံာ်သးသယုၢ်တၢ်ဝဲအံၤန့ၣ် ဘၣ်တၢ်သ့ၣ်ညါအီၤဒ်အမ့ၢ်ဝဲဒၣ် စီၤယံးရမံယၤအလံာ်သးသယုၢ်တၢ်, ဒီးလံာ်စီဆှံအလီၢ်လံၤပူၤန့ၣ် နကထံၣ်ဘၣ် လံာ်စီဆှံလၢအဘၣ်တၢ်သ့ၣ်ညါအီၤဒ်အမ့ၢ်ဝဲဒၣ် ဝံၢ်ထူ လၢအမ့ၢ်လံာ်လၢအလုၢ်ဒိၣ်ပှ့ၤဒိၣ်, ပကထံၣ်ဘၣ်လံာ်နီၢ်ရူၤသး, လံာ်နီၢ်အ့ၤစတၢၤ, လံာ်ပှၤစံၣ်တဲၤတဲလီၤတၢ်, တၢ်သးဝံၣ်တဖၣ်တၢ်သးဝံၣ်, နမ့ၢ်ဖးလံာ်စီဆှံသ့ၣ်တဖၣ်အံၤန့ၣ် နကပလၢၢ်ဘၣ်ဒီးနကလဲၤခီဖျိဘၣ်ဒီးနကထံၣ်ဘၣ်လၢ တၢ်ကီတၢ်ခဲ တၢ်ဆီၣ်သနံး, တၢ်မၤတံာ်တာ်, တၢ်ကူၣ်သံမၤဟးဂီၤပှၤအံၣ်စရ့လးဖိသ့ၣ်တဖၣ် အကတီၢ်ဝဲန့ၣ် ဘၣ်ဆၣ်သနာ်က့ဒီး လံာ်စီဆှံလၢအဘၣ်တၢ်ယၢၤထီၣ်အီၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဒီးဝံယံးရမံယၤအနီၢ်ကစၢ်ဒၣ်ဝဲန့ၣ် ကွဲးဝဲဒၣ်လံာ်သးသယုၢ်တၢ်ဝဲန့ၣ် မ့ၢ်ဒ်သိးဒီး ကဟ့ၣ်ဂံၢ်ဟ့ၣ်ဘါက့ၤ ကစၢ်ယွၤပှၤဂီၢ်မုၢ်သ့ၣ်တဖၣ်လၢ တၢ်ကီတၢ်ခဲ တၢ်ဆီၣ်သနံး တၢ်ဘၣ်ကွၢ်ဆၢၣ်မဲာ်အကတီၢ်န့ၣ်လီၤ. အဃိဒီးလံာ်စီဆှံပာ်ဖျါထီၣ်ဝဲဒၣ်ဖဲအစိၤဆၢကတီၢ်ဝဲအံၤန့ၣ် ဝံနီၢ်ကစၢ်ဒၣ်ဝဲကွဲးလံာ်သးသယုၢ်တၢ်ဝဲအံၤန့ၣ် တၢ်မၤအသးအဆၢကတီၢ်န့ၣ် စီၤဒၤဝံးအဘီအမုၢ်န့ၣ်လီၤပှီၢ်, ဝ့ၢ်ခိၣ်ဒူလီၤပှီၢ်, တၢ်လုၢ်ဟံၣ်လီၤပှီၢ်, စီၤပၤအဟံၣ်အဃီ အခူအဝ့ၢ်အနီသ့ၣ်တဖၣ်ဟးဂီၤကွံာ်, တဘျီဃီန့ၣ် ပှၤယူဒၤဖိသ့ၣ်တဖၣ်အါဂၤဘၣ်တၢ်မၤသံကွံာ်အီၤ, ပှၤအိၣ်လီၤတဲာ်ထဲစှၤဂၤ, ဒီးပှၤလၢအအိၣ်လီၤတဲာ်သ့ၣ်တဖၣ်န့ၣ် ဘၣ်တၢ်စိာ်မၢကဲကွံာ်အဝဲသ့ၣ်တဖၣ်ဆူဘၤဘူၤလိၣ်အပူၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ဆၢကတီၢ်လၢအကီအခဲလၢ ပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ်လီၤ. လၢတၢ်န့ၣ်အဃိဒီးလံာ်စီဆှံပာ်ဖျါထီၣ်ဝဲဒၣ်လၢ ဝံအနီၢ်ကစၢ်ဒၣ်ဝဲကွၢ်ဝဲဒၣ်တၢ်သ့ၣ်တဖၣ်အံၤ, ဒီးအဝဲဒၣ်ဆ့ၣ်နီၤ, ဒီးအမဲာ်ထံလီၤဝဲဒၣ်န့ၣ်လီၤ. အဝဲအမဲာ်ထံမ့ၢ်လီၤဘၣ်ဆၣ်သနာ်က့ဒီး ဒ်အမ့ၢ်ဝံတဂၤအသိးန့ၣ် အဝဲအိၣ်ဒီးကစၢ်ယွၤအကလုၢ်ကထါလီၤတံၢ်လီၤဆဲး, ဒီးတၢ်လၢအဝဲဒၣ်စံးဝဲဒၣ်န့ၣ် ဖဲလံာ်သးသယုၢ်တၢ်အဆၢဖးဒိၣ် 3, 22, 23 န့ၣ်, ဒ်လံာ်စီဆှံအတၢ်မ့ၢ်တၢ်တီဟဲဝဲအသိးန့ၣ်, မ့ၢ်ယွၤအဘျုးအဖှိၣ်, မ့ၢ်ယွၤအသးတပူၤဘၣ်သဒါဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်ဒီးပှၤလီၤတံၢ်လီၤဆဲးန့ၣ်လီၤ. ဝံနီၢ်ကစၢ်ဒၣ်ဝဲအဲၣ်ဒိး reinstate, အဲၣ်ဒိးမၤလီၤတံၢ် ဒုးသ့ၣ်နီၣ်ထီၣ်က့ၤ ယွၤအပှၤဂီၢ်မုၢ်သ့ၣ်တဖၣ်လၢ ကစၢ်ယွၤန့ၣ် မ့ၢ်ပှၤလၢအသူၣ်ကညီၤသးကညီၤတၢ်, သးအိၣ်မၤစၢၤ ပှၤလၢအမုၢ်လၢ်တၢ်လၢအပူၤသ့ၣ်တဖၣ်ကိးဂၤဒဲးန့ၣ်လီၤ. ပက့ၤထိၣ်က့ၤလၢပတၢ်အိၣ်မူပတၢ်လဲၤခီဖျိ, ပပှၤကလုာ်ပပှၤကညီတၢ်အိၣ်မူတၢ်လဲၤခီဖျိ, တနံၤညါအံၤလၢကစၢ်ယွၤအဘျုးအဖှိၣ်အဃိ ယတသံဘၣ်, ယတဟါမၢ်ဘၣ်, ယတတုၤလၢတၢ်ဟးဂူာ်ဟးဂီၤဘၣ်. တနံၤညါအံၤလၢကစၢ်ယွၤအဘျုးအဖှိၣ်အဃိဒီး ပမိၢ်ပပၢ်ပဒီပုၢ်ဝဲၢ် ပခိၣ်ပနၢ်ပသရၣ်သမါသ့ၣ်တဖၣ် ပတတုၤလၢတၢ်ဟးဂူာ်ဟးဂီၤဘၣ်. ပကြၢးတုၤလၢတၢ်ဟးဂီၤအါဘျီလီၤ. ဘၣ်ဆၣ်သနာ်က့ဒီး ကစၢ်ယွၤတအဲၣ်ဒိးဝဲဒၣ်လၢ ပကတုၤလၢတၢ်ဟးဂီၤဒံးဘၣ်. ကစၢ်ယွၤပာ်မူပှၤလၢ ပကမ့ၢ်အခ့အပှၤသ့ၣ်တဖၣ် လၢပကဘၣ်မၤသကိးတၢ် လၢအလၤအကပီၤကအိၣ်ဖျါထီၣ်ဝဲဒၣ်အဂီၢ်န့ၣ်လီၤ. လၢတၢ်န့ၣ်အဃိဒီး တနံၤညါအံၤဒ်အမ့ၢ်ဝဲဒၣ် ကဝီၤအတၢ်ပာ်ဖှိၣ် မၤလၤမၤကပီၤက့ၤကစၢ်ယွၤ, စံးဘျုးက့ၤကစၢ်ယွၤအသိးန့ၣ် ဒုးသ့ၣ်နီၣ်ထီၣ်က့ၤပဝဲကဝီၤဖိလံၤသ့ၣ်တဖၣ်, ကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤအတၢ်အဲၣ်, ကစၢ်ယွၤအတၢ်ကဟုကယာ်, ကစၢ်ယွၤအတၢ်ကတဲာ်ကတီၤလၢပဝဲကဝီၤဖိလံၤသ့ၣ်တဖၣ်လၢ ပအိၣ်မူဒီးပဒိးန့ၢ်ဘၣ်ဒီးပလဲၤခီဖျိဘၣ်အီၤသ့ၣ်တဖၣ်အံၤန့ၣ်, န့ၣ်လၢပကစံးဘျုးက့ၤအီၤ, မၤလၤမၤကပီၤက့ၤအီၤ, အဒိၣ်ကတၢၢ်န့ၣ် မၤတၢ်လၢအဝဲဒၣ်ဘၣ်အသးလၢ ပကမၤအီၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီးပကွၢ်ကဒါက့ၤ ဝံအနီၢ်ကစၢ်ဒၣ်ဝဲ သးအိၣ်ဝဲဒၣ်နီၢ်နီၢ်လၢ ယွၤအပှၤဂီၢ်မုၢ်သ့ၣ်တဖၣ်ကနၢ်ပၢၢ်ဝဲဒၣ်, တၢ်အိၣ်မူတၢ်လဲၤခီဖျိတၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ကအိၣ်ထဲလဲၣ်ဘၣ်ဆၣ်သနာ်က့ဒီး, ဒ်အဝဲသ့ၣ်တဖၣ်မ့ၢ်ယွၤအပှၤဃုထၢအသိးန့ၣ်, ကစၢ်ယွၤတလဲၤသဒၣ်အဝဲသ့ၣ်တဖၣ်ဘၣ်. ပပှၤကလုာ်ပပှၤကညီတၢ်အိၣ်မူတၢ်လဲၤခီဖျိကီခဲဒိၣ်မးလီၤ. တၢ်ဘၣ်ကွၢ်ဆၢၣ်မဲာ်ကီခဲဒိၣ်မးတုၤလၢတနံၤညါအံၤ ဘၣ်ဆၣ်သနာ်က့ဒီးပနၢ်ပၢၢ်ဒီးပသ့ၣ်ညါလၢ ကစၢ်ယွၤန့ၣ်အိၣ်ဒီးတၢ်ကတဲာ်ကတီၤ လၢပပှၤကလုာ်ပပှၤကညီဖိသ့ၣ်တဖၣ်အဂီၢ်, လၢပကမၤပာ်သးခုကစီၣ်အဂီၢ်ဒ်န့ၣ်လီၤ. ပမ့ၢ်အိၣ်မူဒီးဘၣ်ကွၢ်ဆၢၣ်မဲာ်လဲၤခီဖျိတၢ်ကီတၢ်ခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး, လၢပှၤထံပှၤကီၢ် ပှၤမ့ၢ်ကွၢ်တလီၤပှၤ, ပှၤမ့ၢ်ဆိကမိၣ်စံးပှၤ, လၢပတသ့ၣ်ညါဘၣ် ပတထံၣ်အီၤဘၣ်ဒၣ်လဲာ် ကစၢ်ယွၤန့ၣ်ပာ်ထီၣ်ထီပှၤ, ကစၢ်ယွၤန့ၣ်ဟ့ၣ်ပှၤအခွဲးအယာ်, ကစၢ်ယွၤန့ၣ်ကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢပဝဲသ့ၣ်တဖၣ်အဂီၢ်န့ၣ် ပထံၣ်အီၤဖျိဖျိဖျါဖျါ, လၢတၢ်န့ၣ်အဃိဒီး ဒုးသ့ၣ်နီၣ်ထီၣ်က့ၤပှၤလၢ ပကဘၣ်သ့ၣ်နီၣ်ထီၣ်က့ၤအဘျုးအဖှိၣ်လၢတနံၤညါအံၤန့ၣ်လီၤ. စီၤပီလူးတဲပှၤရိမ့ၤဖိသ့ၣ်တဖၣ် လၢတၢ်ကတိၤ လၢအစံးဝဲဒၣ်, မ့မ့ၢ်နဲဒၣ်အံၤ, နမ့ၢ်အိၣ်မ့ၢ်ဆိးလၢအဘျုးအဖှိၣ်အပူၤန့ၣ်, အဘျုးအဖှိၣ်ကဘၣ်နၤလီၤ. မ့တမ့ၢ်ဘၣ်ဒ်န့ၣ်ဒီး နကဘၣ်တၢ်ပဲာ်တဲာ်ကွံာ်နၤလီၤ. တနံၤညါအံၤ ပအိၣ်လၢကီၢ်ဖ့ၣ်လဲၣ်, ပအိၣ်လၢကီၢ်နီၣ်ဝ့, ဆွံဒ့ၣ်, နဲၣ်သလၣ်, ပကအိၣ်တပူၤတပူၤ, လၢကီၢ်အမဲရကၤ, လၢကီၢ်အီစထြ့လယါ, ပဝဲကိးဂၤဒဲးလၢန့ၣ် ပှၤကညီ, ပပှၤကလုာ်ပပှၤကညီ, ပမ့ၢ်အိၣ်မ့ၢ်ဆိးလၢကစၢ်ယွၤအဘျုးအဖှိၣ်, သ့ၣ်ညါကစၢ်ယွၤ, သ့ၣ်ညါတၢ်မ့ၢ်တၢ်တီ, ဒိကနၣ်အကလုၢ်, ဒ်အဝဲဒၣ်စံးဝဲအသိးန့ၣ် ပကအိၣ်ဖဲလဲၣ်တပူၤလဲၣ်, ကစၢ်ယွၤအဘျုးအဖှိၣ်ကဘၣ်ပှၤလီၤ. ကစၢ်ယွၤအတၢ်ဆိၣ်ဂ့ၤကအိၣ်ဒီးပှၤလီၤ. ကလဲၤခီဖျိအမုၢ်နံၤမုၢ်သီပှဲၤဒီးတၢ်သူၣ်ခုသးခုလီၤ. ဘၣ်ဆၣ်ဒီးတၢ်ဘျုးတၢ်ဖှိၣ်လၢပဒိးန့ၢ်ဘၣ်အီၤသ့ၣ်တဖၣ်အံၤန့ၣ်, ပမ့ၢ်တသ့ၣ်ညါအီၤဘၣ်, ပမ့ၢ်တသ့ၣ်နီၣ်ထီၣ်က့ၤအီၤဘၣ်, ပမ့ၢ်တအိၣ်မူလၢအပူၤဘၣ်ဒီး, တၢ်လၢကပိာ်ထွဲထီၣ်အခံန့ၣ် တဟးဂီၤလီၤ. အဃိန့ၣ်မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤလၢတနံၤညါအံၤလၢ ပကသ့ၣ်နီၣ်ထီၣ်က့ၤကစၢ်ယွၤအဘျုးအဖှိၣ်, ကစၢ်ယွၤတၢ်ဆိၣ်ဂ့ၤလၢအဘၣ်ပှၤလီၤ. တၢ်စံးဝဲဒၣ်တဘျီန့ၣ် ပှၤထူးပှၤတီၤတဂၤန့ၣ်အိၣ်လၢအဟံၣ်, အဝဲအိၣ်လၢအဟံၣ်ဒီး ဟးဂီၤလၢအဟံၣ်ပူၤအဆၢကတီၢ်, အဝဲကွၢ်လီၤသးလၢကျဲမုၢ်ခိၣ်န့ၣ်, ဒီးတၢ်စံးဝဲဖဲလၢအဝဲကွၢ်လီၤသးလၢကျဲမုၢ်ခိၣ်အဆၢကတီၢ်န့ၣ် အဝဲထံၣ်ဝဲဒၣ်လၢ ပှၤဃ့အီၣ်တၢ်ဖိတဂၤ ဟးလၢကျဲမုၢ်ခိၣ်ဒီးဟးထၢအီၣ်ဒၣ်လၢ တၢ်တဃၣ်ဒၢအပူၤန့ၣ်, ဒီးဖဲလၢအဝဲထံၣ်ဝဲဒၣ်ပှၤဃ့အီၣ်တၢ်ဖိတဂၤန့ၣ် ထၢအီၣ်ဒၣ်လၢတၢ်တဃၣ်ဒၢအမံးပူၤ, အဝဲဆိကမိၣ်လီၤသးဒီးစံးဘျုးအသးလၢ ကစၢ်ယွၤဧၢ, ယစံးဘျုးနၤလၢ ယတကဲထီၣ်ဘၣ်ပှၤ ဟးထၢအီၣ်ဒၣ်လၢကျဲခိၣ်အဃိလီၤ. ဒီးတၢ်ကွဲးကဒီးစံးဝဲဒၣ်ဖဲလၢပှၤထၢအီၣ်တၢ်တဂၤလၢကျဲမုၢ်ခိၣ် ဟးထၢအီၣ်တၢ်အဆၢကတီၢ်ဒီး ဖဲအဝဲဟးထၢအီၣ်တၢ်ဆၢကတီၢ်န့ၣ် အဝဲထံၣ်ကဒီးဒၣ်ပှၤကလုာ်လၢကျဲမုၢ်ခိၣ် ဟးလၢဘ့ၣ်ၡ့ ကီၢ်ပသူ တသ့ၣ်ညါလီၤအသးဘၣ်. ဒီးဖဲန့ၣ်အဆၢကတီၢ်န့ၣ် ပှၤဟးထၢအီၣ်တၢ်ဖိတဂၤန့ၣ် စံးလီၤအသး, ယစံးဘျုးကစၢ်ယွၤလီၤ. ယမ့ၢ်ကဲထီၣ်ဘၣ်ပှၤဟးထၢအီၣ်တၢ်ဖိလၢကျဲပူၤဘၣ်ဆၣ်သနာ်က့ဒီး ယတမ့ၢ်ပှၤအပျုၢ်ဘၣ်. ယတဟးကိးပသူလၢကျဲခိၣ်လၢတၢ်သ့ၣ်ညါလီၤက့ၤအသးလၢယအိၣ်ဘ့ၣ်ဆ့မ့ၢ်ဂ့ၤ တသ့ၣ်ညါဘၣ်အဃိန့ၣ် ယစံးဘျုးကစၢ်ယွၤလီၤ. ဒီးပှၤကွဲးတၢ်န့ၣ် ကွဲးကဒီးစံးဝဲဒၣ် ဖဲလၢပှၤပျုၢ်တဂၤဟးလၢကျဲမုၢ်ခိၣ်ဒီး ဟးကိးပသူ လၢတသ့ၣ်ညါလီၤက့ၤအသးဆၢကတီၢ်န့ၣ် လၢကျဲမုၢ်ခိၣ်န့ၣ် အဝဲထံၣ်ကဒီးဝဲဒၣ်လၢ တၢ်ဆါဟံၣ်အကါဟဲတီလီၤဝဲဒၣ်ပှၤဆါတဂၤ, ဒီးဖဲအဝဲထံၣ်ဝဲဒၣ်တၢ်ဆါဟံၣ်အကါဟဲတီလီၤပှၤဆါတဂၤဆၢကတီၢ်န့ၣ် အဝဲစံးဝဲဒ်အံၤ, ယစံးဘျုးကစၢ်ယွၤလီၤ. ယမ့မ့ၢ်ပှၤအပျုၢ်ပှၤအသးတထံၣ်ဘၣ်ဆၣ်သနာ်က့ဒီး ပှၤတစိာ်လီၤယၤလၢ ကါပူၤလၢယကဘၣ်လဲၤဆူတၢ်ဆါဟံၣ်ဆါဒၢး လၢယကဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဘၣ်အဃိန့ၣ်လီၤ. ဒီးတၢ်ကွဲးကဒီးစံးဝဲဒၣ်တုၤလၢ ပှၤဆါတဂၤလၢဘၣ်တၢ်စိာ်လီၤလၢ ambulance အပူၤန့ၣ် လဲၤတုၤလၢတၢ်ဆါဟံၣ်အဆၢကတီၢ်န့ၣ် အဝဲထံၣ်ကဒီးဒၣ်လၢပှၤမိၢ်လီၤဝဲဒၣ် ပှၤသံ, ပှၤဘိၣ်လီၤဝဲဒၣ်ပှၤသံတဂၤ လၢပှၤကလဲၤခူၣ်လီၤကွံာ်အီၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤဆါတဂၤလၢအလဲၤတုၤလၢတၢ်ဆါဟံၣ်ပူၤန့ၣ် အဝဲဒၣ်စံးဝဲဒၣ်, ကစၢ်ယွၤဧၢ, ယစံးဘျုးနၤလီၤ. ယမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါဘၣ်ဆၣ်သနာ်က့ဒီး တၢ်တမိၢ်လီၤယၤဆူတၢ်သံ လၢတၢ်ကလဲၤခူၣ်လီၤကွံာ်ယၤအဃိဒံးဘၣ်န့ၣ်လီၤ. တနံၤညါအံၤန့ၣ် ပစံးဘျုးကစၢ်ယွၤလီၤ. ပဘၣ်စံးဘျုးကစၢ်ယွၤဒိၣ်မးလီၤ. ပတလဲၤခီဖျိကွၢ်ဆၢၣ်မဲာ်ဘၣ်တၢ်သ့ၣ်တဖၣ်အံၤလၢ တၢ်အဒိအတဲာ်တခါအံၤပာ်ဖျါထီၣ်န့ၢ်ပှၤလၢ ပှၤသ့ၣ်တဖၣ်လၢအဘၣ်ကွၢ်ဆၢၣ်မဲာ်ဒီးလဲၤခီဖျိတၢ်သ့ၣ်တဖၣ်အံၤနီတဂၤဘၣ်. အိၣ်ဆူၣ်အိၣ်ချ့သူၣ်ခုသးခု မၤန့ၢ်အီၣ်ကဲပူၤဒုၣ်ပူၤဒါ တၢ်လၢအလိၣ်ဒီးပှၤသ့ၣ်တဖၣ်ခဲလၢာ်န့ၣ် ကစၢ်ယွၤကတဲာ်ကတီၤဝဲလၢတနံၤညါအံၤ, တၢ်သ့ၣ်သ့ၣ်ခဲမုၢ်ဆ့ၣ် ယတသ့ၣ်ညါဘၣ် အတၢ်ဂ့ၢ်သ့ၣ်တဖၣ်, ဘၣ်သ့ၣ်သ့ၣ်မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်တသ့ၣ်ညါဘၣ်. ဘၣ်ဆၣ်ဒီးတနံၤညါအံၤန့ၣ် မ့ၢ်တၢ်ဆၢကတီၢ်အဂ့ၤ လၢပကသ့ၣ်နီၣ်ထီၣ်က့ၤ ကစၢ်ယွၤအတၢ်မၤဂ့ၤဘၣ်ပှၤသ့ၣ်တဖၣ်အံၤဒီး အိၣ်မူလၢတၢ်ဖံးသကိးမၤသကိး လၢတၢ်သးခုကစီၣ် ဒီးလၢဘီမုၢ်အဂီၢ်န့ၣ်လီၤ. အဃိန့ၣ် ဒုးသ့ၣ်နီၣ်ထီၣ်က့ၤပှၤလီၤ. ဒ်ကဝီၤန့ၣ် အိၣ်ဒီးအတၢ်တီၢ်ထူလၢအကဲထီၣ်တၢ်ဂံၢ်တၢ်ဘါဒိၣ်မး, အဂ့ၢ်ဒ်အံၤ ပမ့ၢ်ယွၤပှၤမၤသကိးတၢ်သ့ၣ်တဖၣ်န့ၣ်လီၤ. ပဝဲသ့ၣ်တဖၣ်အံၤ ပမ့ၢ်တမၤသကိးတၢ်ဘၣ်န့ၣ် တၢ်အိၣ်ဖှိၣ်တအိၣ်ဘၣ်လၢကီၢ်ဖ့လၢၣ်အပူၤ, ပအိၣ်လၢကီၢ်အမဲရကၤစ့ၢ်ကီးန့ၣ် ပမ့ၢ်တမၤသကိးတၢ် မၤစၢၤလီၤပသး, ဟ့ၣ်ဂံၢ်ဟ့ၣ်ဘါလီၤပသးပသး, မၤကစၢ်ယွၤအတၢ်ဖံးတၢ်မၤဘၣ်ဒီး ပှၤသ့ၣ်တဖၣ်အံၤန့ၣ် ပအိၣ်ဒၣ်တဂၤလၢအဂံၢ်အဃီဒီး အတသ့ၣ်နီၣ်မၤကစၢ်ယွၤအတၢ်ဖံးတၢ်မၤဘၣ်န့ၣ် အဝဲကဲထီၣ်အသးဒီးပှၤသ့လီၤ. ပဝဲကိးဂၤဒဲး ကစၢ်ယွၤပာ်မူဒံးပှၤလၢ ပကအိၣ်မူဒီးမၤတၢ်သးခုကစီၣ်အဃိန့ၣ် ပကဘၣ်မၤတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. အဃိဒီးဒ်လံာ်စီဆှံတဆၢအံၤအသိးန့ၣ် တၢ်သၢတထံၣ်လၢယအဲၣ်ဒိးတဲန့ၣ် မ့ၢ်ယွၤအဘျုးအဖှိၣ် ကစၢ်ယွၤမၤတၢ်ဒီးယၤ, ကစၢ်ယွၤမၤတၢ်ဒီးပဖု, ကစၢ်ယွၤမၤတၢ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်အံၤခဲလၢာ်န့ၣ် အိၣ်သူၣ်လီၤသးလၢတၢ်ဘျုးတၢ်ဖှိၣ်အဖီခိၣ်လီၤ. By the grace. လၢတၢ်ဘျုးတၢ်ဖှိၣ်ဝဲန့ၣ်သ့ၣ်ညါအီၤဆှံဆှံန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. ပတကြၢးဘၣ်, ပတဂ့ၤဘၣ်. ယနီၢ်ကစၢ်ဒၣ်ယဲ ယအိၣ်ဆၢထၢၣ်လၢသုမဲာ်ညါ, ယတကြၢးဘၣ်, ယတဂ့ၤဘၣ်. ဘၣ်ဆၣ်သနာ်က့ဒီးလၢတၢ်ဘျုးတၢ်ဖှိၣ်ဝဲအံၤအဃိန့ၣ် ယဟဲန့ၢ်စံၣ်တဲၤတဲလီၤဘၣ်ကစၢ်ယွၤအကလုၢ်ကထါလၢသုမဲာ်ညါ, ဒီးယနာ်လၢတၢ်ဝဲတမ့ၢ်လၢယၤ, ယဝံၢ်ယဘါ, ဒီးယတၢ်အဃိတမ့ၢ်ဘၣ်. မ့ၢ်ဒၣ်ကစၢ်ယွၤဟ့ၣ်ယၤခီဖျိလၢကစၢ်ယ့ၣ်ၡူးခရံာ် လၢအမ့ၢ်ဝဲဒၣ်တၢ်ဘျုးတၢ်ဖှိၣ်ခဲလၢာ်အဂံၢ်ခိၣ် လၢကစၢ်ယွၤကတဲာ်ကတီၤလၢပဝဲလၢအမ့ၢ်ပှၤအဂံၢ်စၢ်ဘါစၢ်အဒိၣ်ကတၢၢ်န့ၣ်လီၤ. တၢ်ကတိၤစံးဝဲဒၣ်လၢတၢ်ဘျုးတၢ်ဖှိၣ်န့ၣ် လီၤဂာ်ဒ်သိးဒီးထံလၢအအိၣ်လၢတၢ်ဖးဖီအထီကတၢၢ်, ဒီးယွၤလီၤလၢတၢ်လီၢ်အဖုၣ်ကတၢၢ်လၢ ပဝဲနၤဒီးယၤသ့ၣ်တဖၣ်အဂီၢ်န့ၣ်လီၤ. အခီပညီစံးတၢ်န့ၣ် ကစၢ်ယွၤအတၢ်အဲၣ်, ကစၢ်ယွၤအဘျုးအဖှိၣ် မ့ၢ်တၢ်လၢအဒိၣ်ဝဲယိာ်ဝဲ လၢပတကြၢးဘၣ်. ဘၣ်ဆၣ်သနာ်က့ဒီး လၢတၢ်အဲၣ်လၢတၢ်ပှ့ၤက့ၤပှၤ လၢတၢ်သူၣ်အိၣ်သးအိၣ်ပှၤနီၢ်နီၢ်အဃိဒီး အဝဲဟဲလီၤဝဲဒၣ်လၢ လီၢ်အဖုၣ်ကတၢၢ် လၢဟီၣ်ခိၣ်အံၤ ဒ်သိးဒီးကပှ့ၤက့ၤပှၤလၢပတၢ်ဒဲးဘး ပတၢ်အၢတၢ်သီသ့ၣ်တဖၣ်ဒီး ဟ့ၣ်ပှၤတၢ်မူအထူအယိာ်အဃိဒီး အဝဲအံၤန့ၣ်မ့ၢ်ဒၣ်ကစၢ်ယွၤအဘျုးအဖှိၣ်လၢတနံၤညါလၢပကဘၣ်သ့ၣ်နီၣ်ထီၣ်က့ၤဒီး မၤလၤမၤကပီၤက့ၤကစၢ်ယွၤန့ၣ်လီၤ. လံာ်စီဆှံယၢၤထီၣ်ဝဲဒၣ်တၢ်ဘျုးတၢ်ဖှိၣ်ဝဲအံၤအါန့ၢ်ဒံးအဘျီ 160 လၢလံာ်စီဆှံအပူၤန့ၣ် မ့ၢ်ဒ်သိးဒီးကဒုးသ့ၣ်နီၣ်ထီၣ်က့ၤပဝဲနၤဒီးယၤသ့ၣ်တဖၣ်န့ၣ်လီၤ. လံာ် 1 ပ့းတရူးအဆၢဖးဒိၣ် 5 အဆၢဖိ 10 စံးဝဲဒၣ်, ဒီးသုဒိးတၢ်တစိၢ်ဝံၤဒီး, ကယဲၢ်တၢ်ဘျုးတၢ်ဖှိၣ်ခဲလၢာ်အကစၢ်လၢအကိးန့ၢ်ပှၤဆူအလၤအကပီၤအထူအယိာ်လၢယ့ၣ်ၡူးခရံာ်အပူၤန့ၣ်, အကစၢ်ဒၣ်ဝဲကမၤဂၢၢ်ထီၣ်ကျၢၤထီၣ်, ဆူၣ်ထီၣ်ချ့ထီၣ်သု, ဒီးသူၣ်ထီၣ်သုခၢၣ်သနၢၣ်လီၤ. အဝဲအံၤန့ၣ် ကစၢ်ယွၤအဘျုးအဖှိၣ်လၢပကြၢးသ့ၣ်နီၣ်ထီၣ်က့ၤ, ဒီးပကြၢးတိၢ်န့ၢ်အီၤ လၢပဝဲတဂၤဒီးတဂၤပတၢ်အိၣ်မူအပူၤန့ၣ်လီၤ. တၢ်ခံမံၤတမံၤ, မ့ၢ်ကစၢ်ယွၤအသးတတူာ်ဘၣ်, တၢ်ကွဲးအသးစံးဝဲဒ်န့ၣ်, အဃိဒီးတၢ်သးတူာ်, တၢ်သးလၢာ် မ့ၢ်တၢ်လၢအလီၤတူာ်လီၤဖုးတခါလၢအမၤသးဒီးပှၤကညီ, အကဲထီၣ်အသးဒီးပှၤဟီၣ်ခိၣ်ဖိ, ဒီးမ့ၢ်တၢ်တခါလၢအလီၤသးဘၣ်ဒိဒိၣ်မးန့ၣ်လီၤ. တနံၤညါအံၤန့ၣ် ပမ့ၢ်အဲၣ်ဒိးသးတူာ်လီၤပသး, ပမ့ၢ်အဲၣ်ဒိးသးလၢာ်လီၤပသး, ဒ်နီၢ်ဒီမါဝၤအသိးန့ၣ် ပမၤအီၤသ့. ပမ့ၢ်အဲၣ်ဒိးသးလၢာ်လီၤပသး, သးတူာ်လီၤပသး, ပာ်တ့ၢ်လီၤကွံာ်သကိးပသးလၢ အတၢ်ဖံးသကိးမၤသကိးလၢခရံာ်တၢ်အိၣ်ဖှိၣ်အပူၤ, ပမၤအီၤသ့, ပမၤအီၤဘူးလီၤ, ပမၤအီၤန့ၢ်လီၤ. မိၢ်ပၢ်တနီၤနီၤပာ်တ့ၢ်ကွံာ်အဖိသးတူာ်လီၤ. ဖိတနီၤနီၤပာ်တ့ၢ်ကွံာ်မိၢ်ပၢ်သူၣ်က့သးပှၢ်လၢအဆၢကတီၢ်န့ၣ် အဝဲသ့ၣ်တဖၣ်အသးတူာ်. ဘၣ်ဆၣ်သနာ်က့ဒီး လံာ်စီဆှံတဲဝဲဒၣ်လၢ ကစၢ်ယွၤန့ၣ် အသးတတူာ်လၢပဖီခိၣ်နီတဘျီဘၣ်. ကစၢ်ယွၤန့ၣ် အသးတလၢာ်ပှၤနီတဘျီဘၣ်. ကစၢ်ယွၤတပာ်လိတ့ၢ်ပှၤနီတဘျီဘၣ်အဃိန့ၣ်, မ့ၢ်တၢ်လၢပကြၢးသ့ၣ်နီၣ်ထီၣ်က့ၤဒီး ပကြၢးစံးဘျုးက့ၤကစၢ်ယွၤလၢပတၢ်အိၣ်မူအပူၤန့ၣ်လီၤ. ယမိၤၡ့အဆၢဖးဒိၣ် 31 အဆၢဖိ 8 တဲဝဲဒၣ်, ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ပျံၤတၢ်တဂ့ၤဒီးဘၣ်ယိၣ်တၢ်တဂ့ၤ. လံာ်ဧ့ၤဘြံၤအဆၢဖးဒိၣ် 13 အဆၢဖိ 5 တဲဝဲဒၣ်, ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. ဒ်န့ၣ်အသိးန့ၣ် ဝံယၡါယၤအဆၢဖးဒိၣ် 49 အဆၢဖိ 15, 17, ပိာ်မုၣ်ကသးပ့ၤနီၣ်အဖိလၢအအီၣ်နုၢ်, တုၤအတသးကညီၤဘၣ်အဖိန့ၣ်ဧါ. အဝဲန့ၣ်ဒၣ်လဲာ်ကသးပ့ၤနီၣ်လီၤ. မ့မ့ၢ်ယဲဒၣ်အံၤ, ယတသးပ့ၤနီၣ်ဘၣ်နၤဘၣ်. အဆၢအဘျီလၢပမ့ၢ်ယွၤပှၤမၤသကိးတၢ်သ့ၣ်တဖၣ်, လၢတၢ်ဂ့ၢ်အါမံၤအဃိဒီး, ပှၤတနီၤနီၤပာ်တ့ၢ်ကွံာ်တၢ်အိၣ်ဖှိၣ်, ပှၤတနီၤနီၤပာ်တ့ၢ်ကွံာ်တၢ်ဖံးသကိးမၤသကိး, ပှၤတနီၤနီၤ သးတူၢ်ကွံာ်လၢတၢ်ရ့လိာ်မုာ်လိာ်သးဒီးခိၣ်နၢ်, ဒီးခရံာ်တၢ်အိၣ်ဖှိၣ်ဖိကတဲကတဲ, တၢ်သ့ၣ်တဖၣ်အံၤမ့ၢ်တၢ်လၢအမၤသးဒီးကဲထီၣ်တၢ် တၢ်လီၤသးဘၣ်ဒိလၢတၢ်ဖံးသကိးမၤသကိး လၢခရံာ်တၢ်အိၣ်ဖှိၣ်အပူၤန့ၣ် အိၣ်ဝဲဒၣ်အါမးန့ၣ်လီၤ. အဃိဒီးဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်ယွၤန့ၣ် အသးတတူၢ်ပှၤဘၣ်. ဒီးတၢ်သၢမံၤတမံၤ, ပတတုၤလၢတၢ်ဟးဂူာ်ဟးဂီၤဘၣ်. ယတဲလီၤ, ယကြၢးတုၤလၢတၢ်ဟးဂူာ်ဟးဂီၤအါဘျီလံ, တုၤလၢတၢ်သံဒၣ်လဲာ်, ဘၣ်ဆၣ်သနာ်က့ဒီး ကစၢ်ယွၤတဟ့ၣ်က့ၤယၤလၢတၢ်ဟးဂူာ်ဟးဂီၤဘၣ်. ကလၤဝါတၢ်ကတိၤ consume, we are not consumed. တၢ်လၢ consume စံးတၢ်န့ၣ် မ့ၢ်ဒၣ်မ့ၢ်အိၣ်အီၣ်ကွံာ်, ဒီးပမ့ၢ်တဲလၢအဂၤန့ၣ်မ့ၢ်ဒၣ် ဟးမူဟါမၢ်ကွံာ်လီၤ. တနံၤညါအံၤလၢကစၢ်ယွၤအတၢ်လုၢ်စီဆှံအပူၤ, ပတတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. အဝဲအံၤန့ၣ် ပစံးဘျုးကစၢ်ယွၤလီၤ. တၢ်ကတိၤတၢ်ဘၣ်ဆိၣ်ကဲၤကွံာ်လၢမ့ၣ်အူ, တၢ်ဘၣ်ယူၢ်လီၤကွံာ်, တၢ်တုၤဆူတၢ်ဟးဂူာ်ဟးဂီၤ, တၢ်တုၤဆူတၢ်သံတၢ်ပှၢ်န့ၣ် မ့ၢ်တၢ်အိၣ်မူလၢ တၢ်မုၢ်လၢ်တအိၣ်လၢၤဘၣ်. အဃိဒီး ဝံနၢ်ကူၣ်အဆၢဖးဒိၣ် 3 အဆၢဖိ 15 တဲဝဲဒၣ်, မ့ၣ်အူကအီၣ်နၤဖဲန့ၣ် နးကဒီးတဲာ်ကွံာ်နၤ, ကအီၣ်နၤဒ်ဒွဲၣ်ယံာ်လ့ၣ်အသိးန့ၣ်လီၤ. အါထီၣ်ဒ်ဒွဲၣ်ယံာ်လ့ၣ်အသိး, အါထီၣ်ဒ်ဒွဲၣ်အဘါအသိးန့ၣ်တက့ၢ်. အဝဲအံၤန့ၣ် တၢ်စံၣ်ညီၣ်လၢကစၢ်ယွၤစံၣ်ညီၣ်ဝဲန့ၣ် မ့ၢ်တၢ်ဒ်န့ၣ်အသိးလီၤ. ဘၣ်ဆၣ်သနာ်က့ဒီး တနံၤညါပဝဲလၢမ့ၢ်ကစၢ်ယွၤဖိခွါသ့ၣ်တဖၣ်န့ၣ်, ကစၢ်ယွၤပာ်မူပှၤ, ကစၢ်ယွၤပာ်ကီၤပှၤ လၢပကအိၣ်မူဒီးမၤသကိးတၢ်, မၤတၢ်ဖံးတၢ်မၤ, အဃိန့ၣ် ပဘၣ်စံးဘျုးကစၢ်ယွၤဒီး ပဘၣ်မၤကစၢ်ယွၤတၢ်ဖံးတၢ်မၤလၢ ပတတုၤလၢတၢ်ဟးဂူာ်ဟးဂီၤဒံးဘၣ်အဃိန့ၣ်လီၤ. ပကွၢ်က့ၤလၢအံၣ်စရ့လးအတၢ်စံၣ်စိၤတဲစိၤအပူၤ, ပှၤလၢအလဲၤနုာ်လီၤဘၣ်ဆူကီၢ်တၢ်စံးပာ်အပူၤန့ၣ် အိၣ်ဒၣ်ခံဂၤလီၤ. မ့မ့ၢ်ပှၤဂုၤအဂၤသ့ၣ်တဖၣ် ခီဖျိလၢတၢ်တိဒီးထီဒါ တၢ်တဒိကနၣ်ကစၢ်ယွၤအကျဲအဃိန့ၣ် ကစၢ်ယွၤဒုးသံကွံာ်အီၤလၢ ပှၤမုၢ်ကနၢအပူၤန့ၣ်ကိးဂၤဒဲးလီၤ. အဃိဒီးယနာ်ဒီးယနၢ်ပၢၢ်လၢပဝဲလၢတနံၤညါအံၤန့ၣ် ကစၢ်ယွၤပာ်မူပှၤ လၢပကဘၣ်မၤတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ် တဂၤလၢပလီၢ်ပကျဲပသဲးလၢနၢ်အဃိန့ၣ်လီၤ. There is no superhero, superstar in God work. လၢခရံာ်တၢ်အိၣ်ဖှိၣ်တၢ်ဖံးတၢ်မၤအပူၤန့ၣ် ပတမ့ၢ် superstar နီတဂၤဘၣ်. Everybody is teamwork. ပှၤကိးဂၤဒဲးန့ၣ် ကဘၣ်မ့ၢ်ဒၣ်ပှၤလၢအမၤသကိးတၢ်, ပဖုလၢအလီၢ်, တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤလၢအလီၢ်, တၢ်အိၣ်ဖှိၣ်ဖိလၢအလီၢ်, ပိာ်မုၣ်ဝဲၤကျိၤလၢအလီၢ်, ပိာ်ခွါဝဲၤကျိၤလၢအလီၢ်, we are team member. ပမ့ၢ်ဒၣ်ပှၤလၢအမၤသကိးတၢ်သ့ၣ်တဖၣ်န့ၣ်လီၤ. အဃိဒီး တၢ်ကတိၤဒိတဘီစံးဝဲဒ်အံၤ, တၢ်လၢဘျဲးကနၣ်န့ၣ် ကဲဖိလီၤ. ဘၣ်ဆၣ်သနာ်က့ဒီးအ့ၣ်ဂ့ၤဒိၣ်မး, မ့ၢ်အ့ၣ်ဝဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး နမ့ၢ်အဲၣ်ဒိးလဲၤကျီဝဲဒၣ်သ့ၣ်ဆှိလၢ အအိၣ်လၢတၢ်ကပၤဝဲန့ၣ် နကျီနသးသမူဒီတစိၤညါ နကျီတမ့ၢ်ဘၣ်. ဘၣ်ဆၣ်ဒီးနမ့ၢ်အဲၣ်ဒိး ဒိးတဲာ်ခိၣ်သူသ့ၣ်တဖၣ်အံၤန့ၣ် ခိၣ်သူလၢနအဲၣ်ဒိးဒိးတဲာ်န့ၣ် နဒိးတဲာ်အီၤန့ၣ်ခဲလၢာ်လီၤ. ဒီးစံးကဒီးဝဲဒၣ် တၢ်လၢကွါန့ၣ် အကနၣ်လူၤလီၤ, အကနၣ်ဒ်အံၤဘၣ် ဖးဒိၣ်. ဘၣ်ဆၣ်သနာ်က့ဒီးတၢ်လၢကွါန့ၣ် စံးဝဲဒၣ် နမ့ၢ်အဲၣ်ဒိးလဲၤကျီဝဲဒၣ်သ့ၣ်ဝဲန့ၣ် အကနၣ်မ့ၢ်လူၤဘၣ်ဆၣ်သနာ်က့ဒီး နကျီယံၤပယီၤန့ၣ် သ့ၣ်ဝဲန့ၣ်ကၢ်လီၤ. မ့မ့ၢ်နမ့ၢ်အဲၣ်ဒိးကျီနခိၣ်သူလၢကွါန့ၣ် နကျီနသးသမူဒီစိၤညါ နကျီတထီၣ်တဲာ်ဘၣ်. အဃိန့ၣ် teamwork တၢ်မၤသကိးတၢ်ဒ် for we are laborer together with God. ပမ့ၢ်ယွၤပှၤမၤသကိးတၢ်လၢခရံာ်တၢ်အိၣ်ဖှိၣ်အပူၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ဒ်န့ၣ်အသိးလီၤ. နၤလၢနလီၢ်ယၤလၢယလီၢ်, တၢ်လၢယမၤသ့န့ၣ် ဘၣ်သ့ၣ်သ့ၣ်နမၤတသ့ဘၣ်, နမၤတမုာ်ဘၣ်. ဘၣ်ဆၣ်ဒီးတၢ်လၢနမၤသ့န့ၣ် ဘၣ်သ့ၣ်သ့ၣ်ယမၤတန့ၢ်ဘၣ်, ယမၤတမုာ်ဘၣ်, ယမၤတကဲဘၣ်. ဘၣ်ဆၣ်သနာ်က့လၢခီဖျိလၢပမၤသကိးတၢ်အဃိန့ၣ် အဝဲန့ၣ်တၢ်ဆိၣ်ဂ့ၤဒီးတၢ်လဲၤထီၣ်လဲၤထီသ့ၣ်တဖၣ်အိၣ်ဝဲဒၣ်လၢ ပတၢ်ဖံးသကိးမၤသကိးအပူၤန့ၣ်လီၤ. တၢ်ဂ့ၢ် 41, 41 န့ၣ်စံးဝဲဒၣ် အဘျုးအဖှိၣ်အသီအသီအိၣ်ကိးမုၢ်ဂီၤဒဲးလီၤ. တနံၤညါအံၤ ပပၢၢ်ထီၣ်လၢတၢ်ဒုးဟံၣ်အပူၤဖဲအံၤန့ၣ် ပကွၢ်လီၤဆူနိၣ်ပူၤန့ၣ် ပထံၣ်ဘၣ်အတၢ်ဘၣ်တ့သ့ၣ်တဖၣ် မ့ၢ်တၢ်လၢအမၤမုာ်မၤသးခုပသးဒိၣ်မးန့ၣ်လီၤ. ကစၢ်ယွၤအတၢ်ဆိၣ်ဂ့ၤ coffee ကိၣ် တၢ်နုၢ်ထံ တၢ်ခဲလၢာ်ကတဲာ်ကတီၤသးလၢပဂီၢ် အဝဲအံၤန့ၣ်လီၣ်ဖျါဒီးကစၢ်ယွၤတၢ်သူၣ်အိၣ်သးအိၣ်ဒီးပှၤဒိၣ်မးန့ၣ်လီၤ. အဃိဒီးကစၢ်ယွၤအတၢ်သူၣ်အိၣ်သးအိၣ်ဒီးကစၢ်ယွၤအဘျုးအဖှိၣ် ကစၢ်ယွၤအတၢ်သးကညီၤ ကစၢ်ယွၤအတၢ်မၤဘျါ ကစၢ်ယွၤအတၢ်မၤမုာ်မၤခု အတၢ်ကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါန့ၣ် အိၣ်ဝဲဒၣ်ထီဘိလၢပှၤလၢအစူၢ်က့ၤနာ်က့ၤ ပှၤလၢအသ့ၣ်ညါဆၢက့ၤအဘျုးအဖှိၣ်သ့ၣ်တဖၣ်ဒီး တလီၤတူာ်လီၤကာ်ဝဲဒၣ်နီတဘျီဘၣ်န့ၣ် အဝဲန့ၣ်ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ကိးမုၢ်ဂီၤဒဲးဖဲလၢပမံပၢၢ်ထီၣ်န့ၣ် ယွၤတၢ်ဆိၣ်ဂ့ၤသ့ၣ်တဖၣ် ဆၢဂ့ၤဆၢဝါဒီး အိၣ်ခိးပာ်လီၤပှၤလၢ တနံၤအတၢ်လဲၤကျဲလီၤ. လၢတၢ်န့ၣ်အဃိဒီး သးပ့ၤနီၣ်စံးဘျုးယွၤတဂ့ၤ. တၢ်သးဝံၣ်လၢပနီၢ်မ့ၢ်မ့ၢ်ပသရၣ်မုၣ် ကသးဝံၣ်စံးထီၣ်ပတြၢၤမၤလီၤမၢ်သကိးက့ၤကစၢ်ယွၤ မ့ၢ်တၢ်လၢအမုာ်ဒိၣ်မး ဒီးမ့ၢ်တၢ်လၢအဘၣ်သူၣ်ဘၣ်သးစ့ၢ်ကီးယၤဒိၣ်မးန့ၣ်လီၤ. လၢတၢ်န့ၣ်အဃိဒီးကစၢ်ယွၤအဘျုးအဖှိၣ် အသီအသီန့ၣ်အိၣ်လၢပဂီၢ်ကိးမုၢ်ဂီၤဒဲးအဃိဒီး ပကဘၣ်စံးဘျုးက့ၤကစၢ်ယွၤ ဒီးတၢ်ကတၢၢ်တမံၤန့ၣ် ယွၤမၤတီအကလုၢ်လီၤတံၢ်လီၤဆဲးလီၤ. လံာ်တမိၤၡ့အဆၢဖးဒိၣ် 32 အဆၢဖိ 10 တဲဝဲဒၣ်, ယဆံးန့ၢ်က့ၤယဲနဘျုးနဖှိၣ်, ဒီးနတၢ်မ့ၢ်တၢ်တီလၢနမၤန့ၢ်ခ့နပှၤတမံၤလၢ်လၢ်န့ၣ်တက့ၢ်လီၤ. အဂ့ၢ်ဒ်အံၤ, ယခီဂာ်ထံယၤဒ်အံၤ အိၣ်ဒီးယနီၣ်ထီဘိ, ဒီးခဲကနံၣ်အံၤ ယမ့ၢ်တၢ်ခံဖုလီၤ. စီၤယၤကိာ်ဟးထီၣ်လၢအဝဲၢ်စီၤအ့ၡီၤအမဲာ်ညါန့ၣ်, လံာ်စီဆှံတဲဝဲဒၣ်တၢ်ပာ်နီတမံၤဘၣ်. အဝဲခီဂာ်ထံကျိယၤဒ်န့ၣ် ပာ်ဒၣ်နီၣ်ထီဘိတဘိလီၤ. ဘၣ်ဆၣ်ဒီးမုၢ်တနံၤဖဲလၢအဝဲဒၣ်လဲၤဝဲဒၣ်ဆူအဖါတံၢ်အိၣ် စီၤလၤဘၣ်အအိၣ်န့ၣ်, အဝဲမၤတၢ်လၢအဖါတံၢ်အဂီၢ်, ဒီးလံာ်စီဆှံပာ်ဖျါဝဲဒၣ်ခီဖျိလၢအဝဲဒၣ် မုၢ်လၢ်တၢ်လၢကစၢ်ယွၤ, ဃ့တၢ်လၢကစၢ်ယွၤ, ပာ်ဒိၣ်ကစၢ်ယွၤလၢတၢ်လဲၤအဂီၢ်အဃိဒီး မုၢ်တနံၤလၢအဝဲဒၣ်ဟဲက့ၤန့ၣ် ဟဲက့ၤဒီးအမါသ့ၣ်တဖၣ်, ခီပညီန့ၣ် မါအါဂၤ, ဟဲက့ၤဒီးအဖိသ့ၣ်တဖၣ်, ဖိအါဂၤ, ဟဲက့ၤဒီး ဆၣ်ဖိကီၢ်ဖိသ့ၣ်တဖၣ်, ဆၣ်ဖိကီၢ်ဖိသ့ၣ်တဖၣ်အကလုာ်ကလုာ်လၢအဂ့ၤသ့ၣ်တဖၣ်, ဒီးအခ့အပှၤသ့ၣ်တဖၣ်အါအါဂီၢ်ဂီၢ်ဝဲအံၤန့ၣ်, အဝဲဒၣ်စံးဘျုးက့ၤကစၢ်ယွၤဒီးအဝဲစံးဝဲဒၣ်လၢ ယဟးထီၣ်တၢ်အိၣ်ဒီးနီၣ်ထီဘိတဘိလီၤ. ခဲကနံၣ်အံၤ ယမ့ၢ်တၢ်ခံဖုလီၤ. ယဆိကမိၣ်က့ၤ ပဟးထီၣ်လၢကီၢ်ကၠီၣ်တဲၣ်အပူၤ လၢဒဲကဝီၤပူၤန့ၣ်, ဝဲပဟဲန့ၣ် ယဲန့ၣ် စ့ပာ်နီတဘၣ်ဘၣ်, စ့အိၣ်နီတဘၣ်ဘၣ်, လၢထၢၣ်ပူၤန့ၣ် ယူၤစ့အိၣ်နီတဘၣ်ဘၣ်, ဟဲလၢကဘီယူၤပူၤဧါ, ကပှ့ၤအီၤတၢ်ပှ့ၤအီၤဒၣ် တၢ်ဒိၣ်နီတမံၤဘၣ်, အိၣ်ဒၣ်ပှၤဟ့ၣ်ဒုးအီၤလၢကဘီယူၤပူၤလီၤ. ဘၣ်ဆၣ်ဒီးကစၢ်ယွၤတၢ်အၢၣ်လီၤ ကစၢ်ယွၤမၤတီအကလုၢ်ဒီးပှၤန့ၣ်, တနံၤညါအံၤန့ၣ် ပကွၢ်ကဒါက့ၤ လၢကီၢ်ဖ့လၢၣ်န့ၣ်ဂ့ၤ, လၢကီၢ်အမဲရကၤပူၤန့ၣ်န့ၣ် ပှၤကိးဂၤဒဲးန့ၣ် ကစၢ်ယွၤမၤတီအကလုၢ်လီၤတံၢ်လီၤဆဲးလီၤ. တၢ်လၢအလိၣ်ဒီးပှၤလၢပအဲၣ်ဒိးဒီး တအိၣ်ဘၣ်န့ၣ် ယဆိကမိၣ်အိၣ်နီတဂၤဘၣ်. နအဲၣ်ဒိးဟံၣ်နဟံၣ်အိၣ်, နအဲၣ်ဒိးသိလ့ၣ်နသိလ့ၣ်အိၣ်, နအဲၣ်ဒိး iPhone လၢအလီၢ်ခံကတၢၢ် 15 16 ပတၢ်အိၣ်, ဆ့ကၤန့ၣ် ကူထီၣ်လီၤလီၤယၢၢ်, အိၣ်ကိးဂၤဒဲး. အဝဲအံၤန့ၣ် ကစၢ်ယွၤန့ၣ်မၤတီအကလုၢ်ဒီးပှၤလီၤတံၢ်လီၤဆဲးလီၤ. ပဆံးန့ၢ်ကစၢ်ယွၤအဘျုးအဖှိၣ်လီၤ. လၢတၢ်န့ၣ်အဃိဒီးပတၢ်အါထီၣ်လံ. အဃိဒီး ပကဘၣ်မၤကစၢ်ယွၤတၢ်ဖံးတၢ်မၤလီၤ. အဃိဒီးစီၤယၤကိာ်ဒုးသ့ၣ်နီၣ်ထီၣ်က့ၤ ယွၤအိၣ်ဒီးတၢ်အၢၣ်လီၤအီလီၤလၢ ကမ့ၢ်တၢ်ဒီသဒၢ ပှၤလၢအလဲၤတၢ်လၢတၢ်ဘၣ်ယွၤအသးအပူၤန့ၣ်လီၤ. ဒီးလၢတၢ်ထံၣ်လီၤက့ၤတၢ်တလၢတပှဲၤအပူၤ အဝဲစံးဘျုးယွၤလၢအဆိၣ်ဂ့ၤတ့ၢ်အီၤဒီးမၤစၢၤတ့ၢ်အီၤတဂၤန့ၣ်လီၤ. သၢန့ၣ် အဝဲဃ့ကညးယွၤလၢ ကမၤပူၤဖျဲးအီၤလၢအဝဲၢ် စီၤအ့ၡီၤအမဲာ်ညါ ဒီးကစၢ်ယွၤမၤပူၤဖျဲးအီၤလီၤ. အဝဲၢ်တမၤအီၤတၢ်နီတမံၤဘၣ်. အဝဲၢ်ဆၢဂ့ၤဆၢဝါအီၤ, အဝဲၢ်ဟဲပိာ်ဘုအီၤ, အဝဲၢ်သံကွၢ်အီၤ ဖိသၣ်သ့ၣ်တဖၣ်အံၤမ့ၢ်မတၤလဲၣ်. စီၤယၤကိာ်စံးဝဲဒၣ်, ဖိသၣ်သ့ၣ်တဖၣ်အံၤ မ့ၢ်ဒၣ်ဖိသၣ်သ့ၣ်တဖၣ်လၢယွၤဟ့ၣ်သးကညီၤယၤလီၤ. အဃိဒီးအဝဲအံၤမ့ၢ်ဒၣ် တနံၤညါအံၤတၢ်လၢယအဲၣ်ဒိးတဲဒီးမိၢ်ပၢ်သ့ၣ်တဖၣ် လၢအမ့ၢ်ဝဲဒၣ်တၢ်သ့ၣ်နီၣ်ထီၣ်က့ၤကစၢ်ယွၤအဘျုးအဖှိၣ်ဒ် လံာ်သးသမံသးဆူၣ် အဆၢ 3, 22, 23, မ့ၢ်ယွၤအဘျုးအဖှိၣ် မ့ၢ်ယွၤအသးတသ့ဘၣ်ကတၢၢ်ဒီး ပတတုၤလၢတၢ်ဟးဂူာ်ဟးဂီၤဘၣ်. ဘျုးအဖှိၣ်အသီပှၤဝဲကိးမုၢ်ဝဲဒဲးလီၤ. နမၤတီနၤဘျုးဒီးပှၤလီၤတံၢ်လီၤဆဲးလီၤ. သ့ၣ်နီၣ်ထီၣ်က့ၤပတၢ်တီၢ်ထူလၢ အဂ့ၢ်ဒ်အံၤ, ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးဆိၣ်ဂ့ၤက့ၤ ခရံာ်တၢ်အိၣ်ဖှိၣ်စးထီၣ်လၢပဖုသရၣ်ဒိၣ်, ဒီးတၢ်အိၣ်ဖှိၣ်ကိးဒူၣ်ဒဲးလၢ မုၢ်နုာ် ကီၢ်ဖ့လၢၢ်မုၢ်နုာ် ကသံၣ်ထံအပူၤအံၤ, ယွၤအတၢ်ဆိၣ်ဂ့ၤ ယွၤအတၢ်ကူတၢ်မုာ် ကအိၣ်ဒီးသုမ့ၢ်တၢ်ဆၢဂ့ၤဘၣ်သုန့ၣ်လီၤ.